ဂ့ၤကိးဂၤဒဲး, တနံၤညါအံၤန့ၣ် လါ December 23 သီ 2020 မ့ၢ်ဝဲဒၣ် Wednesday မုၢ်ပျဲၤဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအ့ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ခဲအံၤခိၣ်တီမ့ၢ်ဝဲဒၣ် တၢ်ထံၣ်န့ၢ်ဝဲဒၣ် coronavirus တၢ်ဆါဃၢ်လၢအက့ၤဂီၤဆီတလဲသး လၢအအၢထီၣ်ဝဲဒၣ်တကလုာ်လၢ United Kingdom န့ၣ်လီၤ. ဒီးတၢ်ကစီၣ်ဝဲအံၤနီၤ မ့ၢ်တၢ်ကစီၣ်လၢအမၤလီၤပျံၤလီၤဖုးတၢ်လၢထံကီၢ်တဘျုးဘ့ၣ်အဂီၢ်နီၤ, တုၤမ့ၢ်လၢပှၤသ့ၣ်တဖၣ်နၢ်ဟူဝဲဒၣ်လၢတၢ်ဆါဃၢ်အံၤဆီတလဲသးနီၤ, ဒီးအက့ၤဂီၤနီၤ, ဒီးအၢဒိးန့ၢ်ဒံးအလီၢ်န့ၣ်နီၤ မ့ၢ်ဝဲဒၣ်တၢ်မၤဖုးသ့ပျီဂီၢ်တခါ ဘၣ်မနုၤဃိလဲၣ်နီၤ, ပဒုးဝဲဒၣ် coronavirus တၢ်ဆါဃၢ်ဝဲအံၤန့ၣ်နီၤ တဝံၤဒံးဘၣ် ဒီးပပိာ်န့ၢ်ဘၣ်ဝဲဒၣ် ကသံၣ်ဒီသဒၢလီၤ. ဒီးခဲအံၤန့ၣ် ပနၢ်ဟူဘၣ်ဝဲဒၣ်လၢတၢ်ဆါဃၢ်ဝဲအံၤန့ၣ် အက့ၤဂီၤဆီတလဲသးဘျီဒ်န့ၣ် အၢဒိးန့ၢ်ဒံးအလီၢ်မ့ၢ်နီၤ. အဃိသတးန့ၣ် တၢ်ကစီၣ်ဝဲအံၤန့ၣ်နီၤ မ့ၢ်တၢ်ကစီၣ်လၢအဟူထီၣ်သါလီၤဝဲဒၣ်လၢဟီၣ်ခိၣ်ဒီဘ့ၣ် ဒီးတၢ်ဆါဃၢ်ဝဲအံၤန့ၣ်နီၤ အခီၣ်ထံးန့ၣ် တၢ်ထံၣ်န့ၢ်ဝဲဒၣ်လၢ South Africa နီၤ, တၢ်ဆါဃၢ်လၢအဆီတလဲဝဲဒၣ်အက့ၤဂီၤဝဲအံၤနီၤ, ဒီးတၢ်လၢတၢ်ဆါဃၢ်န့ၣ်နီၤ အဝဲရၤလီၤသးဒီးအိၣ်ဝဲဒၣ်လၢပှၤကညီအကျါဒ်ယံာ်န့ၣ်မ့ၢ်နီၤ, အဝဲအက့ၤဂီၤန့ၣ် ဆီတလဲထီၣ်သးမ့ၢ်နီၤ, ဆီတလဲထီၣ်သးမ့ၢ်ဝံၤန့ၣ်နီၤ အဝဲအၢထီၣ်ဒိးန့ၢ်ဒံးအလီၢ်. အဃိသတးန့ၣ် တၢ်ထံၣ်န့ၢ်ဝဲဒၣ်တၢ်ဆါဃၢ်တခါအံၤန့ၣ်နီၤ အက့ၤဂီၤဆီတလဲသးဘျီဒ်န့ၣ် အၢဒိးန့ၢ်ဒံးအလီၢ် ရၤလီၤသးနာ်က့ချ့ ဒီးပှၤတူၢ်ဘၣ်နာ်က့နးထီၣ်မ့ၢ်နီၤ. ဒီးတၢ်ကစီၣ်ဝဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ United Kingdom ဒၣ်ဝဲနီၤ အဝဲသ့ၣ်ထံၣ်န့ၢ်ဒၣ် case အသီခံခါလၢအဝဲသ့ၣ်အထံကီၢ်နီၤ ဘၣ်ထွဲဝဲဒၣ်ဒီး South Africa နီၤ ပှၤလၢအဘၣ်ဒံးဘၣ်ဒွးဒီးပှၤလဲၤတၢ်က့ၤတၢ်ဒီး အိၣ်ဟဲက့ၤဝဲဒၣ်လၢ South Africa နီၤ အဝဲန့ၣ် British Health Secretary နီၤ ကီၢ်အဝဲန့ၣ် British တၢ်အိၣ်ဆူၣ်အိၣ်ချ့နဲၣ်ရွဲၣ်လၢအမ့ၢ်ဒၣ် Matt Hancock ပာ်ဖျါထီၣ်ဝဲဒၣ်တနံၤညါအံၤနီၤ ဒီးပှၤခံဂၤန့ၣ်နီၤ လၢတၢ်ထံၣ်န့ၢ်လၢအအိၣ်ဝဲဒၣ်ဒီးတၢ်ဆါဃၢ်လၢအမ့ၢ်ဝဲဒၣ် COVID-19 ဒီး ဘၣ်ဆၣ်ဒီးအက့ၤဂီၤဆီတလဲသးဒီးအကလုၢ်လီၤဆီထီၣ်ဝဲအံၤန့ၣ်နီၤ တၢ်ပာ်အီၤလၢအဝဲန့ၣ် quarantine မ့ၢ်နီၤ ဒီးပှၤလၢအဘၣ်ထွဲဒီးအီၤဒီးပှၤလၢအဘူးတံၢ်ဒီးအကိးဂၤဒဲးန့ၣ်နီၤ တၢ်ပာ်အီၤလၢ quarantine မ့ၢ်နီၤ ဒီး South Africa တၢ်အိၣ်ဆူၣ်အိၣ်ချ့အ department ဒၣ်ဝဲနီၤ မဟါကတနွံန့ၣ်နီၤ အဝဲသ့ၣ်ပာ်ဖျါထီၣ်ဝဲဒၣ်လၢနီၤ အထံၣ်န့ၢ်ဝဲဒၣ်နီၤ genetic mutation နီၤ genetic mutation န့ၣ်နီၤ ကဲဒၣ် တၢ်ဆါဃၢ်တခါန့ၣ် အက့ၤဂီၤဆီတလဲသးမ့ၢ်နီၤ ဒီး virus တခါနီၤ အဝဲသ့ၣ်ထံၣ်န့ၢ်ဝဲဒၣ်နီၤ ဒီးအတဲဝဲဒၣ်မ့ၢ်နီၤ ခီဖျိဝဲဒၣ်လၢနီၤ အဝဲသ့ၣ်နီၤ ဃုထံၣ်သ့ၣ်ညါတၢ်ချ့ ဒီးမၤကွၢ်ဝဲဒၣ်ချ့အဃိသတးန့ၣ်နီၤ ထံၣ်န့ၢ်ဝဲဒၣ်တၢ်ဆါဃၢ်လၢ က့ၤဂီၤဆီတလဲသးအံၤချ့သဒံး ဒီးအဝဲဒုးသ့ၣ်ညါဝဲဒၣ်နီၤ UK နီၤ United Kingdom တဘျီဃီနီၤ ဒီးတနံၤညါအံၤန့ၣ်နီၤ Mr Hancock လၢအမ့ၢ်ဝဲဒၣ် United Kingdom တၢ်အိၣ်ဆူၣ်အိၣ်ချ့အနဲၣ်ရွဲၣ်န့ၣ်နီၤ အတဲဝဲဒၣ်နီၤ ပှၤခံဂၤန့ၣ်မ့ၢ်ဒၣ်ပှၤလဲၤတၢ်က့ၤတၢ်ဟဲက့ၤဝဲဒၣ်လၢ South Africa ဒီးတဲဒၣ်တၢ်ကစီၣ်ဝဲအံၤန့ၣ်နီၤ မ့ၢ်ဒၣ်တၢ်ကစီၣ်လၢနီၤ အမၤကိၢ်မၤဂီၤတၢ်ဒိၣ်မးနီၤ ဘၣ်မနုၤဃိလဲၣ်နီၤ တဲဒၣ်တၢ်ဆါဃၢ်ဝဲအံၤန့ၣ်နီၤ လီၤဂာ်ဝဲဒၣ်လၢနီၤ အရၤလီၤသးချ့ဒိၣ်န့ၢ်ဒံးတၢ်ဆါဃၢ်လၢအဟဲထီၣ်သီနီၤ လၢအခီၣ်ထံးခါမ့ၢ်နီၤ ခဲခဲအံၤန့ၣ် အက့ၤဂီၤဆီတလဲသးတခါအံၤရၤလီၤသးချ့ထီၣ်မ့ၢ်နီၤ ဒီး South Africa ပှၤဘၣ်မူဘၣ်ဒါအီၤဒ်န့ၣ် အဝဲတဲဘၣ်ဒၣ်နီၤ လၢအပူၤကွံာ်တနွံလံန့ၣ်နီၤ အဝဲဒုးသ့ၣ်ညါဝဲဒၣ် United Kingdom ဝံၤလံနီၤ ဒီးခဲခဲအံၤန့ၣ်နီၤ လၢ United Kingdom နီၤ UK န့ၣ် အဝဲသ့ၣ် မၤအါထီၣ်ဝဲဒၣ် lockdown မ့ၢ်နီၤ ခဲခဲအံၤန့ၣ်နီၤ ပမ့ၢ်ကွၢ်ဝဲဒၣ်လၢကီၢ်ယူရပၤထံကီၢ်အကျါန့ၣ်နီၤ United Kingdom န့ၣ် တနံၤတနံၤန့ၣ်နီၤ case လၢအ report ထီၣ်ဝဲန့ၣ်နီၤ အိၣ်ဝဲဒၣ် 40,000 ဃၣ်ဃၣ်ညါနီၤ 40,000 ဃၣ်ဃၣ်ညါ တမ့ၢ်တၢ်စှၤဘၣ်နီၤ ဒီးတနံၤတနံၤန့ၣ် ပှၤသံဒၣ်လၢ 744 နီၤ အဃိသတးန့ၣ် တၢ်ဆါဝဲအံၤ တမ့ၢ်ကလီကလးဘၣ် လီၤပျံၤဒိၣ်မးနီၤ ဘျီဒ်န့ၣ်နီၤ လၢ United Kingdom န့ၣ်နီၤ ပှၤသံဝဲဒၣ်လၢတၢ်ဆါဃၢ်တခါအံၤအဃိနီၤ coronavirus အဃိန့ၣ်နီၤ ထီၣ်ဘးဝဲဒၣ်လၢ 680,000 ဘျဲၣ်နီၤ 680,000 ဘျဲၣ်နီၤ အဃိသတးန့ၣ် တုၤလၢအဝဲသ့ၣ်နၢ်ဟူဝဲဒၣ်လၢ တၢ်ဆါဃၢ်တခါဃီဝဲအံၤ ဘၣ်ဆၣ်ဒီးအက့ၤဂီၤဆီတလဲသးဝဲအံၤနီၤ လၢတၢ်ထံၣ်န့ၢ်အီၤလၢ South Africa ဝဲအံၤန့ၣ်နီၤ ထံၣ်န့ၢ်ဒၣ် case ခံ case လၢအဝဲထံကီၢ်တဘျီဃီန့ၣ်နီၤ အဝဲသ့ၣ်မၤအါထီၣ်ဝဲဒၣ် lockdown ဒီးမၤဃံးထီၣ်ဝဲဒၣ်တၢ်ခဲလၢာ်ခဲဆ့မ့ၢ်နီၤ ဒီး ဒ်န့ၣ်အသိးနီၤ ထံကီၢ်အဂၤဘ့ၣ် 50 စ့ၢ်ကီးနီၤ အဝဲသ့ၣ် တြီဝဲဒၣ်ပှၤလၢ United Kingdom လၢကလဲၤနုာ်လီၤဟးထီၣ်စ့ၢ်ကီးလၢအထံလီၢ်ကီၢ်ပူၤနီၤ ဒီးကီၢ်အမဲရကၤပာ်ဃုာ်စ့ၢ်ကီးဧါ လၢအဝဲန့ၣ်ပှၤလၢအတြီဝဲဒၣ် United Kingdom အကျါန့ၣ်နီၤ တပာ်ဃုာ်ဘၣ် ကီၢ်အမဲရကၤတဲဝဲဒၣ်မ့ၢ်နီၤ တလိၣ်လၢပပံးဝဲဒၣ်ကျဲခဲလၢာ်ဘၣ် ဘၣ်ဆၣ်ဒီးပှၤလၢအဟဲဝဲဒၣ်လၢ United Kingdom တဖၣ်န့ၣ်နီၤ ဘၣ်ပာ်ဖျါထီၣ်ဝဲဒၣ်လၢအ test ကွၢ်ဝဲဒၣ် coronavirus ဒီးအတၢ်န့ၣ် negative မ့ၢ်နီၤ စံးတၢ်န့ၣ် တၢ်ဆါဃၢ်တအိၣ်ဘၣ် ဒ်န့ၣ်မးတၢ်ကပျဲနုာ်လီၤလၢထံလီၢ်ကီၢ်ပူၤန့ၣ်လီၤ. အဃိသတးန့ၣ် အရ့ဒိၣ်ဒိၣ်မးလၢကသံၣ်ဒီသဒၢတဖၣ်အံၤ ကရၤလီၤသးချ့ချ့ဒီးပှၤကဒိးန့ၢ်ဘၣ်ဒၣ်ချ့ချ့, ဘၣ်မနုၤဃိလဲၣ် တၢ်ဆါဃၢၤန့ၣ် အိၣ်ဒီးပသိပကျါမ့ၢ်ယံာ်မ့ၢ်အါထီၣ်န့ၣ် အဝဲသ့ၣ်စ့ၢ်ကီးသ့ၣ်ညါဒၣ်ပမိၢ်ပှၢ်နီၤ အတၢ်ဂံၢ်တၢ်ဘါအဂ့ၢ်အကျိၤဒီး အဝဲသ့ၣ်ဆီတလဲဝဲဒၣ်အက့ၢ်အဂီၤ ဒီးဆူၣ်ထီၣ်အၢထီၣ်ဝဲဒၣ်သ့န့ၣ်လီၤ. အဃိသတးန့ၣ် ခဲအံၤန့ၣ် ထံကီၢ်တဘျုးဘ့ၣ်န့ၣ် အဝဲသ့ၣ်ပျံၤတၢ်ဖုးတၢ်ဒိၣ်မးလၢ ပှၤထံၣ်န့ၢ်ဒၣ်တၢ်ဆါဃၢၤဝဲဆီတလဲအက့ၢ်အဂီၤနီၤ. ဘၣ်ဆၣ်ဒီးနီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ကသံၣ်ဒီသဒၢလၢအဝဲသ့ၣ်ထုးထီၣ်ဝဲအံၤန့ၣ်နီၤ ဂ့ၤဒိၣ်မးဒီးလီၤဂာ်ဝဲဒၣ်လၢနီၤ ကဒီသဒၢဃုာ်စ့ၢ်ကီးတၢ်ဆါဃၢၤလၢအဆီတလဲသးအက့ၢ်အဂီၤဝဲအံၤန့ၣ်လီၤ. ဒီးတၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်ဝဲအံၤ, သုမ့မ့ၢ်ပှၤကွၢ် channel လၢအဆိကတၢၢ်န့ၣ် တဘၣ်သးပ့ၤနီၣ် subscribe လၢ video ဖီလာ်တဂ့ၤနီၤ, ဟ့ၣ်ဂံၢ်ဟ့ၣ်ဘါယၤလၢ thumbs up ဒီးကွဲးလီၤစ့ၢ်ကီးသုတၢ်ထံၣ်သ့ၣ်တဖၣ်လၢ comment လီၤန့ၣ်တက့ၢ်. တၢ်ဘျုး.